အါလၢအဂ့ၤကိးဂၤဒဲးလီၤ. တဟါညါအံၤ ကစၢ်ယွၤကလုၢ်ကထါလၢပသးအိၣ်ဟ့ၣ်ဂံၢ်ဘါလိာ်ပသး အံၤမ့ၢ်ကပပှၤဘၢၣ်လီၤဆ့ၣ်နီၤပာ်ဖျါထီၣ်ဝဲအသိး, ပဖဲလံာ် 1 ပ့းတရူး အဆၢဒိၣ် 2 အဆၢဖိ 21 န့ၣ်လီၤ. အဂ့ၢ်ဒ်အံၤ, သုဒိးတၢ်ကိးက့ၤန့ၢ်သုဆူအဝဲန့ၣ်လီၤ. အဂ့ၢ်ဒ်အံၤ, ခရံာ်ဒိးတၢ်လၢပဃိ, ဒီးပာ်လီၤတဲာ်အဒိအတဲာ် ဒ်သိးပကယီၢ်အခီၣ်လီၢ်လီၤ. တၢ်ဂ့ၢ်လၢပသးအိၣ်မၤလိသကိးအီၤ ဒုးဟ့ၣ်ဂံၢ်ဘါလိာ်ပသးတဟါညါအံၤ မ့ၢ်ဝဲဒၣ် မၤထွဲခရံာ်အဒိအတဲာ်တက့ၢ်. မၤထွဲခရံာ်အဒိအတဲာ်တက့ၢ်. ခရစ်တော်၏ စံနမူနာကဲ့သို့ ပြုပါ. ဘၣ်ဃးဒီးလံာ်စီဆှံတဆၢအံၤန့ၣ်န့ၣ် မ့ၢ်ဝဲဒၣ် ကစၢ်ယွၤအတၢ်ခ့တၢ်ပှၤ စီၤပ့းတရူးအတၢ်ကွဲး, တၢ်ကွဲးအဆၢကတီၢ်န့ၣ် မ့ၢ်ဝဲလၢ ခနၣ် 65 အဘၢၣ်ကဝီၤ, ဒီးတၢ်ကွဲးအဝဲအံၤန့ၣ်န့ၣ် ဝဲလၢဝ့ၢ်ရိမ့ၤဒီး ကွဲးဝဲဒၣ်ဆူပှၤခရံာ်ဖိသ့ၣ်တဖၣ်ခဲလၢာ်အဂီၢ်လီၤ. ဘၣ်မနုၤအဃိလဲၣ်န့ၣ် မ့ၢ်တၢ်ဆၢကတီၢ်တကတီၢ် လၢတၢ်မၤအၢမၤနးပှၤခရံာ်ဖိသ့ၣ်တဖၣ် ဒ်သိးပှၤခရံာ်ဖိတဖၣ်ကအိၣ်စီအိၣ်ဆှံ ဒီးမူထွဲမၤထွဲခရံာ်အကလုၢ်ကထါ, ဒီးပိာ်ထွဲမၤထွဲခရံာ်အဒိအတဲာ်အဂီၢ်န့ၣ်ဒီး အိၣ်ဒီးတၢ်ပညိၣ်ကွၢ်စိလၢပှၤခရံာ်ဖိသ့ၣ်တဖၣ်အဂီၢ်လီၤ. မ့ၢ်တၢ်ဆၢကတီၢ်တကတီၢ်လၢတၢ်ကီတၢ်ခဲ လၢစီၤပၤနံရိၣ်အတၢ်ပၢတၢ်စိာ်ဒီး ပှၤခရံာ်ဖိသ့ၣ်တဖၣ်ဘၣ်တၢ်မၤအၢမၤနးအီၤ နးနးကလဲာ်အဆၢကတီၢ်, ဒ်သိးပှၤခရံာ်ဖိသ့ၣ်တဖၣ် သုတသးလီၤဘှံးလီၤဘှါဒီး သုတလီၤ သုတသူၣ်အုးသးအုးတဂ့ၤအဂီၢ်, ဒီးကအိၣ်မူထွဲမၤထွဲကစၢ်ခရံာ် အတၢ်ပှၤတၢ်ဒိအတဲာ်န့ၣ်လီၤ. မုၢ်မဆါတနံၤညါအံၤ တၢ်လၢပကြၢးမၤထွဲခရံာ်အတၢ်ဟ့ၣ်ပှၤတၢ်ဒိအတဲာ်န့ၣ် အိၣ်ဝဲဒၣ်အါမး, တၢ်လၢပတကြၢးပိာ်ထွဲလၢဟီၣ်ခိၣ်စ့ၢ်ကီးန့ၣ် အိၣ်ဝဲဒၣ်အါမးလၢပတကြၢးမၤထွဲသ့ၣ်တဖၣ်. မုၢ်မဆါတနံၤညါအံၤ တၢ်လၢအကထုးန့ၢ်ကွဲန့ၢ်ပှၤလၢ ပကပိာ်ကမၣ်ကျဲ, ပကဘၣ်ပိာ်ကစၢ်ခရံာ်အကျဲ, ပကဘၣ်မၤထွဲကစၢ်ခရံာ်အဒိအတဲာ်အမဲာ်ညါန့ၣ် ပသုတမၤထွဲဘၣ်ကစၢ်ခရံာ်အကျဲတဂ့ၤဒီး ပမၤကမၣ်ဘၣ်ကစၢ်ခရံာ် အတၢ်ဟ့ၣ်ဒိဟ့ၣ်တဲာ်ပှၤသ့ၣ်တဖၣ် လၢပပိာ်ကမၣ်ကျဲအကလုာ်ကလုာ်န့ၣ် အိၣ်ဝဲဒၣ်န့ၣ်လီၤ. ခီဖျိခိၣ်ဃၢၤတၢ်ထုးန့ၢ်ကွဲန့ၢ်တဖၣ်ကလုာ်ကလုာ်မ့ၢ်ဂ့ၤ, ပထံၣ်န့ၢ်ဘၣ်စ့ၢ်ကီးလၢပပှၤခရံာ်ဖိအါဒံအါဂၤစ့ၢ်ကီးန့ၣ်ဒီး တုၤမုၢ်မဆါတနံၤညါအံၤန့ၣ်န့ၣ် လီၤမုၢ်လီၤမၢ်လၢပှၤကလုာ်ဂၤတၢ်ဒိၣ်စိ, တၢ်ဒိးဘၢ, ဒီးတၢ်ဆဲးတၢ်လၤသ့ၣ်တဖၣ်, တၢ်လၢတၢ်ကွၢ်ဆၢၣ်မဲာ်တၢ်ကီတၢ်ခဲအဖီခိၣ်န့ၣ်ဒီး ပှၤခရံာ်ဖိတနီၤနီၤဒၣ်လဲာ်န့ၣ်ဒီး အိၣ်က့ၤကဒါက့ၤဆူတၢ်ယူၢ်ဝံကွဲကလာ်အပူၤ အိၣ်ဝဲဒၣ်တနီၤ, တနီၤနီၤန့ၣ်တုၤဝဲဆူတၢ်ဘါထီၣ်တၢ်ဂီၤတၢ်ဖီၣ်သ့ၣ်တဖၣ်, ဒီးတၢ်လုၢ်ထီၣ်ပာ်ထီၣ်တၢ်ဆူတၢ်ဝံတၢ်ကလာ်သ့ၣ်တဖၣ် အိၣ်ဝဲဒၣ်စ့ၢ်ကီးအါမးလၢပထံၣ်မုၢ်မဆါတနံၤညါအံၤ. အဃိဒီးအဝဲအံၤန့ၣ် တမ့ၢ်ခရံာ်အဒိအတဲာ်လၢပကဘၣ်ပိာ်ဘၣ်, မ့ၢ်ဒၣ်တၢ်ပိာ်ကမၣ်ကျဲသ့ၣ်တဖၣ်န့ၣ်လီၤ. အဃိဒီးတၢ်စူၢ်ကမၣ်နာ်ကမၣ်သ့ၣ်တဖၣ်လၢမ့ၢ်တၢ်ဘူၣ်ထီၣ်ဘါထီၣ်မုၣ်ကီၤလံၢ် အတၢ်ဘူၣ်တၢ်ဘါမ့ၢ်ဂ့ၤ, တၢ်ဘူၣ်ထီၣ်ဘါထီၣ်တၢ်လၢပတကြၢးဘါသ့ၣ်တဖၣ်မ့ၢ်ဂ့ၤ, ဒီးတၢ်လၢဘၣ်ထွဲဒီး တၢ်လၢကစၢ်ယွၤတြီဃာ်ဝဲလၢပတဘၣ်မၤဘၣ် ဒ်သိးဒီး မုၢ်မဆါန့ၣ်ပထံၣ်ဝဲလၢတၢ် ဆဲးတဲတူသ့ၣ်တဖၣ် ပထံၣ်ဘၣ်ဝဲဒၣ်အိၣ်အါထီၣ်ဝဲလၢပှၤခရံာ်ဖိသ့ၣ်တဖၣ် လၢပိာ်ခွါတဘၣ်တဲလၢပိာ်မုၣ်သ့ၣ်တဖၣ်ဒၣ်လဲာ်န့ၣ်ဒီး ဆဲးဝဲ လၢတၢ်လီၢ်အကလုာ်ကလုာ်, ဆဲးဝဲဒ်သိးအတၢ်ပညိၣ်ကွၢ်စိအိၣ်ဝဲဒၣ်အကလုာ်ကလုာ်, လၢတၢ်ဆဲးတၢ်ဒ်အသိးန့ၣ် ကစၢ်ယွၤန့ၣ်တဲဝဲဒၣ်လၢ တဘၣ်ဆဲးတၢ်ပနီၣ်လၢသုညၣ်အလိၤတဂ့ၤ. ဘၣ်ဆၣ်ဒီးပတပိာ်ထွဲကစၢ်ယွၤအကျဲဘၣ်. မ့မ့ၢ်ပပိာ်ထွဲ ဟီၣ်ခိၣ်အတၢ်ကွဲန့ၢ်လွဲန့ၢ်သ့ၣ်တဖၣ်ဒီး ပထံၣ်ဘၣ်လၢမုၢ်မဆါတနံၤညါအံၤန့ၣ် ပှၤဝဲဒၣ်အါမးလၢ ဆဲးတၢ်ပနီၣ်လၢအဖံးအညၣ်အလိၤ, ဆဲးဝဲဒၣ် ကစၢ်ခရံာ်အထူၣ်စုညါမ့ၢ်ဂ့ၤ, ဆဲးဝဲဒၣ်လၢကစၢ်ခရံာ်အခိၣ်သၣ်ဃံမ့ၢ်ဂ့ၤ, ဆဲးဝဲဒၣ်လံာ်စီဆှံမဲာ်ဖျၢၣ်မ့ၢ်ဂ့ၤ, ယဂီၢ်ယမူန့ၣ်မ့ၢ်ခရံာ် ယသ့န့ၢ်တၢ်ဘျုးလီၤ. ယမ့ၢ်တၢ်ဂဲၤဝဲအံၤဒီး ယသ့ၣ်နီၣ်ထီၣ်လၢယအိၣ်လံာ်စီဆှံကၠိအခါ ယတဲဒ်တဘျီတဘျီဘၣ် ပှၤတနီၤနီၤန့ၣ်ကပာ်သူၣ်ပာ်သး လၢ အ့စ့လံာ်စီဆှံကၠိကျဲကပၤ BOC အလီၢ်မ့ၣ်အူတၢၢ်ကပၤန့ၣ် ပှၤလီၢ်ဃံတဂၤ တကးဆ့ကၤဘၣ်. ယလဲၤဒီးယထံၣ်လၢ မံလီၤဘၣ်ချၢ ဒီးယထံၣ်ဝဲဒၣ်ကွဲးလီၤဝဲဒၣ်လၢထူၣ်စုညါတဘ့ၣ်, လၢထူၣ်စုညါတဘ့ၣ်အပူၤန့ၣ် ကွဲးဒၣ် ယဂီၢ်ယမူန့ၣ်မ့ၢ်ခရံာ်. ယကွၢ်လီၤဒီးယသးဘၣ်ဒိမနုၤညါ, ယဂီၢ်ယမူန့ၣ်မ့ၢ်ခရံာ်ဒီး အီသံးမူဒုးဒၣ်လဲာ်လီၢ်ဃံၤ ပလဲၤလၢ်လၢတၢ်တၢ်ကပၤလၢ BOC ပှၤဟဲတဂၤ ပှၤကွၢ်လီၤထူၣ်စုညါတဘ့ၣ်, ပှၤဖးပှၤကညီကတဘၣ်, ယဲယဖးကၢ် ယဂီၤယမူန့ၣ်မ့ၢ်ခရံာ်, ယဂီၤယမူန့ၣ်မ့ၢ်ခရံာ်ဒီး လီၤဃံၤလီၤကနူၤလၢကျဲကပၤဒ်အံၤ, အဝဲန့ၣ် တၢ်ကွဲန့ၢ်လွဲန့ၢ်ပှၤလၢကျဲတဘၣ်သ့ၣ်တဖၣ်အိၣ်ဝဲဒၣ်အါမး. အဃိဒီး မုၢ်မဆါတနံၤအလီၢ်ဝဲလၢပဝဲပှၤခရံာ်ဖိသ့ၣ်တဖၣ်န့ၣ်န့ၣ် ပကဘၣ်အိၣ်မူပလီၢ်ပဒီသးဒီးမၤထွဲခရံာ်အဒိအတဲာ်န့ၣ်လီၤ. လၢအခိၣ်ချ့အံၤန့ၣ် ပထံၣ်န့ၢ်ဘၣ်လၢ ကစၢ်ခရံာ် ဒုးနဲၣ်တ့ၢ်ပှၤလၢတၢ်ဒိဂ့ၤတဲာ်ဘၣ်အါမး လၢအအိၣ်ဟီၣ်ခိၣ်ချၢအခါန့ၣ်, လၢတၢ်ဆီၣ်လီၤသူၣ်ဆီၣ်လီၤသး, လၢတၢ်မၤဂ့ၤပှၤဂၤ, လၢတၢ်နီၣ်ဟ့ၣ်ပတၢ်ဆူပှၤဂၤ, လၢတၢ်တူၢ်ဆါကီၢ်ဆါအသး, ဒီးတုၤလၢတၢ်တူၢ်သံအသး, အဝဲပာ်ဖျါန့ၢ်ပှၤဒိတဲာ်လၢကဘၣ်ပိာ်ထွဲ ယီၢ်ခရံာ်အခီၣ်လီၢ်သ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. အဃိဒီးပသ့ၣ်ညါထဲကစၢ်ခရံာ်တဂၤဧိၤန့ၣ် မ့ၢ်စ့ၢ်ကီး ဒိဂ့ၤတဲာ်ဘၣ်လၢပကြၢးပိာ်ထွဲကစၢ်ခရံာ်အခံ, ဒီးယီၢ်ခရံာ်အခီၣ်လီၢ်သပှၢ်ပှၢ်န့ၣ်လီၤ. ကစၢ်ယွၤတၢ်က့တၢ်ပှၤစီၤပီလူးစံးဝဲဒၣ်, ကွၢ်လိယၤ, ဒ်ယကွၢ်လိခရံာ်အသိးန့ၣ်တက့ၢ်. တၢ်လၢကစၢ်ယွၤတၢ်က့တၢ်ပှၤစီၤပီလူးန့ၣ် အဝဲထီဘိန့ၣ် အဝဲကွၢ်လိကစၢ်ခရံာ် လၢတၢ်ဟ့ၣ်လီၤသး, လၢတၢ်ဆီလီၤသး, လၢတၢ်စံၣ်တဲၤတဲလီၤ, လၢတၢ်နီၣ်ဟ့ၣ်ကစၢ်ယွၤကလုၢ်ကထါ ဆူပှၤတၢ်သ့ၣ်ညါခရံာ်အိၣ်သ့ၣ်တဖၣ်, လဲၤဝဲဒီးမၤဝဲဒူဒူ, တုၤဒၣ်လဲာ်ဘၣ်တၢ်ဖီအီၤဘၣ်တၢ်တီၢ်အီၤ တုၤလၢဘၣ်သံတစုလီၤ. အဃိဒီးမ့ၢ်ပှၤတဂၤလၢအပိာ်ထွဲခရံာ်အဒိအတဲာ်လီၤ. ကစၢ်ခရံာ်မၤထွဲ, ကစၢ်ခရံာ်အတၢ်အိၣ်မူန့ၣ် အဝဲမၤတၢ်တမံၤန့ၣ်ဝဲဒၣ်, အဝဲမၤဝဲဒ်ပၢ်အတၢ်ဘၣ်အသးအသိးလီၤ. ယၤဒီးယပၢ်မ့ၢ်တၢ်တမံၤဃီလီၤ. ပှၤလၢအထံၣ်ယၤန့ၣ် မ့ၢ်အထံၣ်ပၢ်လီၤ. ပှၤလၢအနာ်ယၤန့ၣ် မ့ၢ်ပှၤလၢအနာ်ပၢ်လီၤ. တၢ်ကတိၤဝဲအံၤန့ၣ်န့ၣ် တုၤမုၢ်မဆါတနံၤညါအံၤန့ၣ်န့ၣ် ပှၤတူၢ်လိာ်တသ့ဒံးဘၣ်အိၣ်ဝဲတနီၤ. ပၢ်အိၣ်လၢယပူၤမၤတၢ်လီၤန့ၣ် နာ်ဝဲတသ့ဘၣ်မ့ၢ်နီၤ. အဃိန့ၣ်ဒီး ကစၢ်ခရံာ်တဲဝဲဒၣ်လၢ ပှၤလၢအထံၣ်ယၤန့ၣ်မ့ၢ်ထံၣ်ပၢ်လီၤ. အဝဲမၤဝဲဒ်ပၢ်တၢ်ဘၣ်အသးလီၤ. လံာ်ဧ့ၤဘြံၤအဆၢဒိၣ် 10 အဆၢဖိ 7 န့ၣ် တဲဝဲဒၣ်, တုၤနုၤတစု ယစံး, ယဟဲယဲကွၢ်ကွၢ်, လၢလံာ်တထူအပူၤန့ၣ် တၢ်ကွဲးအသးလၢယဂ့ၢ်ယကျိၤ, ဒ်သိးယကမၤဖဲဒၣ်နသးကစၢ်ဧၢ. ဒ်သိးဒီးကမၤဖဲဒၣ်ပၢ်ကစၢ်ယွၤအသးလီၤ. တၢ်ကွဲး အဃိဒီး အဝဲအတၢ်လဲၤခီဖျိလၢဟီၣ်ခိၣ်ချၢ လၢကဘၣ်ဒ်ဟီၣ်ခိၣ်ဖိအန့ဆၢၣ်, ပှၤဟီၣ်ခိၣ်ဖိအန့ဆၢၣ်အသိးန့ၣ် ကစၢ်ခရံာ်န့ၣ် အဝဲလဲၤခီဖျိဝဲ, မ့ၢ်ပၢ်, မ့ၢ်ခရံာ်, မ့ၢ်ဖိခွါ, ဒီးအဝဲဒီးပၢ်ကစၢ်ယွၤမ့ၢ်တမံၤဃီ, ဘၣ်ဆၣ်ဒီးဒ်ဟီၣ်ခိၣ်ဖိက့ၤအဂီၢ်အသိးန့ၣ်ဒီး ဘၣ်လဲၤခီဖျိတၢ် ဘၣ်ဆၣ်ဒီး ဒ်တၢ်ဘၣ်ပၢ်ယွၤအသးအသိးန့ၣ် အဝဲကဘၣ်မၤဝဲလီၤ. တၢ်ကွဲးအသး ယဂ့ၢ်ယကျိၤဒ်သိး ယကမၤဖဲဒၣ်နသးကစၢ်ဧၢ. လၢအဝဲအသးန့ၣ်တမ့ၢ်ဘၣ်လၢပၢ်ကစၢ်ယွၤအသးလီၤ. ကစၢ်ခရံာ်ဘၣ်လဲၤခီဖျိတၢ်ကိၢ်တၢ်ဂီၤတၢ်သူၣ်အုးသးအုး ဒိၣ်မးလၢဟီၣ်ခိၣ်ချၢအံၤ, ဘၣ်ဆၣ်သနာ်က့ဒီး မၤဝဲဒ်ပၢ်တၢ်ဘၣ်အသးအသိးလီၤ. ပမ့ၢ်ကွၢ်လၢ က့ၤတစ့မနၤတၤသၣ်အလီၢ်န့ၣ် ကစၢ်ယ့ၣ်ၡူးကအုကစွါဝဲ တဲဝဲဒၣ် လၢလံာ်မးသဲ 26 ဆၢဖိ 38 န့ၣ်, တုၤနုၤတစုစံးဘၣ်အီၤ, တၤသၣ်ဧၢ, အိၣ်ဝးတရံးယၤ တုၤယကသံတ့ၢ်လီၤ. အိၣ်ဖဲအံၤ, ဒီးဆိးသီဒီးယၤတက့ၢ်. ကစၢ်ယ့ၣ်ၡူးခရံာ်အတၢ်ကွၢ်ဆၢၣ်မဲာ်တဘျီညါအံၤန့ၣ်န့ၣ် ကီခဲဝဲ တူၢ်ဝဲတုၤဒၣ်လဲာ် ကသံတ့ၢ်ဃၣ်ဃၣ်, ကသံတ့ၢ်ဃၣ်ဃၣ်. အဃိဒီးတဲဝဲဒၣ်, တၤသၣ်ဧၢ, အိၣ်ဝးတရံးယၤ တုၤယကသံတ့ၢ်လီၤ. အိၣ်ဖဲအံၤဒီး ဆိးသီဒီးယၤတက့ၢ်. ကစၢ်ခရံာ်လိၣ်ဘၣ်တၢ်မၢဖိသ့ၣ်တဖၣ်လၢ ကဆိးသီ ကဘါထုကဖၣ်ဃုာ်တၢ်ဒီးအီၤလီၤ. ဖဲကစၢ်ခရံာ်ဒိးတၢ်သူၣ်အုးသးအုးတၢ်ကိၢ်တၢ်ဂီၤအခါန့ၣ် အပျဲၢ်အဘီၣ်သ့ၣ်တဖၣ် မံသပ့ၤအသးလီၤ. ဘျီခီပတၢ်အိၣ်မူန့ၣ် ပမၤပသးဒ်န့ၣ်တဘျီဘျီ ဖဲလၢတၢ်ကိၢ်တၢ်ဂီၤ လၢပကဘၣ်အိၣ်ဒီးတၢ်ဆိးသီဒီးကစၢ်ခရံာ်အဆၢကတီၢ်န့ၣ် တဘျီခီန့ၣ် ပမံခ့မံသပ့ၤဘၣ်သး လၢတၢ်မံနီၢ်နီၢ်လၢဟီၣ်ခိၣ်ချၢတၢ်မံမ့ၢ်ဂ့ၤ, တၢ်မံခ့မံသပ့ၤလၢပလဲၤလၢကျဲဂုၤဂၤအဃိမ့ၢ်ဂ့ၤစ့ၢ်ကီးန့ၣ် အိၣ်ဝဲဒၣ်အါမး. အဃိန့ၣ်ဒီး ဘၣ်သ့ၣ်နီၣ်ထီၣ်က့ၤပသး ဒ်ကစၢ်ခရံာ် အိၣ်မူမၤဒ်တၢ်ဘၣ်ပၢ်သးအသိး, အဝဲအဲၣ်ဒိးစ့ၢ်ကီးလၢပကပိာ်ထွဲအခံ, ပကယီၢ်ခီလီၤ. အဝဲမၤလိအပျဲၢ်အဘီၣ်သ့ၣ်တဖၣ်လၢ ဆိးသိဒီးယၤတက့ၢ်. အခီပညီန့ၣ် ပာ်ရၢတၢ်ကဘၣ်ကွၢ်ဆၢၣ်မဲာ်လၢကဘၣ်လဲၤထီၣ်တဆူထူၣ်စုညါအလိၤန့ၣ် တၢ်တမိၣ်လဲၤထီၣ်သး နၤနၤယၤယၤလီၤ. ပမ့ၢ်ဒိးမၤတၢ်ခွဲးတၢ်ယာ်လၢခဲမုၢ်ဆ့ၣ်န့ၣ် နဘၣ်လဲၤထီၣ်လၢထူၣ်စုညါအလိၤန့ၣ် မတၤကလဲၤထီၣ် မတၤကသူၣ်ဖှံသးညီတဂၤလဲၣ်. စီၤပၤဃံးစကံယၤ ဖဲလၢဒိးန့ၢ်တၢ်ကစီၣ်လၢဝံယၡါယၤတဲအီၤန့ၣ် စီၤပၤဧၢ, ခဲမုၢ်ဆ့ၣ်န့ၣ်နကသံလီၤ. တၢ်လၢနအဲၣ်ဒိးမၤလိာ်နဖိနမါတၢ်န့ၣ် မၤလိာ်လၢ်တက့ၢ်. စီၤပၤအသးတဖှံဘၣ်. စီၤပၤဟီၣ်, စီၤပၤဟီၣ်, ထုးထီၣ်ကလုၢ်ဒီးဟီၣ်ဝဲနးမး, တဟီၣ်ဝဲတစဲးဖိဘၣ်, ဟီၣ်ဝဲနးမး. စီၤပၤဖးဒိၣ်လီၤ, တိၤစ့အိၣ်လၢပှဲၤလီၤ. ဘၣ်ဆၣ်လၢပဒိၣ်ဝဲတၢ်ဆါတမံၤအံၤအဃိန့ၣ်ဒီး ဘျါတသ့လၢၤဘၣ်အဃိန့ၣ် ခဲမုၢ်ဆ့ၣ်ကဘၣ်သံလီၤန့ၣ် ဒိးန့ၢ်တၢ်ကစီၣ်လၢဝံယၡါယၤန့ၣ် အဝဲဟီၣ်လီၤ. အဝဲဟီၣ်ဒီးမၤတၢ်မနုၤလဲၣ်, ဘါထုကဖၣ်လီၤ. ခီဖျိလၢအဝဲအတၢ်တူၢ်ဘၣ်ခီၣ်ဘၣ်တဘျီညါအံၤန့ၣ်ဒီး အဝဲဃ့တၢ်လၢကစၢ်ယွၤ, လၢတၢ်ဘၣ်ကစၢ်ယွၤအသး, လၢယွၤကသ့ၣ်နီၣ်ထီၣ်က့ၤအဂီၢ်န့ၣ် ပသ့ၣ်ညါဘၣ်လၢလံာ်စီဆှံကွဲးအသးလၢ ယွၤလဲလိာ်က့ၤ စီၤပၤဃံးစကံယၤတဂၤအံၤ ခဲမုၢ်ဆ့ၣ်ကဘၣ်သံန့ၣ်န့ၣ် ကစၢ်ယွၤမၤဘျါက့ၤအီၤ, ဒီးဒုးမူအါထီၣ်အသီ 15 နံၣ်န့ၣ်လီၤ. ပှၤလၢကဘၣ်သံခဲမုၢ်ဆ့ၣ်တဂၤန့ၣ်န့ၣ် အသးတဖှံဘၣ်. သူၣ်အုးသးအုးဒီး ဟီၣ်သံယၢၢ်သံလီၤ. ဟီၣ်ဒီး တအိၣ်ကလီဘၣ်, ဘါထုကဖၣ်. အဝဲန့ၣ်ဒီး ဒ်တၢ်ဘၣ်ပာ်ကစၢ်ယွၤအသးအသိးန့ၣ် အဝဲအိၣ်မူအါထီၣ်ဘၣ်အသီ 15 နံၣ်န့ၣ်လီၤ. ပဝဲဒၣ်သ့ၣ်တဖၣ်ပတၢ်အိၣ်မူစ့ၢ်ကီးန့ၣ်န့ၣ် တဘျီတခီၣ်န့ၣ် ပကဘၣ်ပိာ်ထွဲကစၢ်ယွၤအကျဲ, ပဘၣ်မၤထွဲခရံာ်အဒိအတဲာ်, တဘျီတခီၣ်န့ၣ် ပတမၤထွဲဘၣ်ဒီး ပလဲၤခီဖျိပကွၢ်ဆၢၣ်မဲာ်တၢ်အိၣ်ဝဲဒၣ်အကလုာ်ကလုာ်သ့ၣ်သ့ၣ်လီၤ. တလၢပတၢ်လဲၤခီဖျိအပူၤန့ၣ် အလီၢ်လၢပကဘၣ်သ့ၣ်နီၣ်ထီၣ်က့ၤပသးဒ်သိး စီၤပၤဃံးစကံယၤ အိၣ်ဒီးတၢ်ထုကဖၣ်လၢမဲာ်ထံမဲာ်နိ, ဒီးယွၤလဲလိာ်ကွံာ် အဝဲအတၢ်အိၣ်မူလၢကဘၣ်သံခဲမုၢ်ဆ့ၣ်န့ၣ် ဒုးမူအါထီၣ် 15 နံၣ်, တၢ်ဆူၣ်တၢ်ဆါခဲလၢာ်န့ၣ် ယွၤမၤဘျါကွံာ်အီၤစ့ၢ်ကီးန့ၣ်လီၤ. လံာ်မးသဲ 26 အဆၢ 39 န့ၣ်, ဘါထုကဖၣ်တၢ်ဒီးစံးဝဲဒၣ်, ယပၢ်ဧၢ, တၢ်လၢလီခီအံၤလဲၤပူၤကွံာ်ယၤမ့ၢ်သ့ဒီး, မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, မ့မ့ၢ်ဖဲဒၣ်နသးလီၤ. ကစၢ်ယ့ၣ်ၡူးခရံာ် မၤထွဲပၢ်ကစၢ်ယွၤအတၢ်ဘၣ်အသး လၢကဘၣ်လဲၤထီၣ်ဆူလၢထူၣ်စုညါအလိၤန့ၣ်, တၢ်တမိၣ်လဲၤထီၣ်အသးဘၣ်ဆၣ်သနာ်က့ဒီး, တၢ်ဝဲအံၤန့ၣ်ကီခဲဒိၣ်မး, လီခီအံၤခးဝဲဒၣ်ဒိၣ်မး, လီခီအံၤလဲၤပူၤကွံာ်ယၤမ့ၢ်သ့ မ်အလဲၤပူၤကွံာ်ယၤတက့ၢ်. အဝဲဃ့ဒၣ်, မ်အလဲၤပူၤကွံာ်ယၤတက့ၢ်. ဘၣ်ဆၣ်ဒီးဖဲဒၣ်ယသးတမ့ၢ်ဘၣ်, မ့မ့ၢ်ဖဲဒၣ်နသးလီၤ. တဘျီတခီၣ်ပတၢ်အိၣ်မူပတၢ်ကွၢ်ဆၢၣ်မဲာ်န့ၣ် ကီခဲ, ပလဲၤခီဖျိတသ့တဘၣ်လၢၤဘၣ်ဆၢဒီးန့ၣ် အလီၢ်အိၣ်လၢပကဘၣ်အးလီၤပသး ဒ်တၢ်ဘၣ်ကစၢ်ယွၤအသးအသိးန့ၣ်လီၤ. ထဲဒၣ်ပှၤလၢအမၤဖဲဒၣ်ပၢ်ကစၢ်ယွၤလၢမူခိၣ်အတၢ်ဘၣ်အသးန့ၣ် ကဒိးန့ၢ်ဘၣ်ဝဲဒၣ်မူခိၣ်အဘီအမုၢ်လီၤ. ပကွၢ်လၢ လံာ်စီဆှံအပူၤန့ၣ် ပာ်ဖျါထီၣ်ဝဲဒၣ်လၢ ပှၤလၢအကိးထီၣ်ယၤ ကစၢ်ဧၢ, ကစၢ်ဧၢန့ၣ် တမ့ၢ်လၢအကတုၤလၢမူခိၣ်ဘီမုၢ်ကိးဂၤဒဲးဘၣ်. မ့မ့ၢ်ထဲဒၣ်ပှၤလၢအမၤဖဲဒၣ်ယပၢ်လၢမူခိၣ်အတၢ်ဘၣ်အသးအိၣ်လီၤ. အဃိဒီး ပှၤလၢအမၤဘၣ်ကစၢ်ယွၤအသးမးန့ၣ် ကန့ၢ်ဘၣ်မူခိၣ်ဘီမုၢ်လီၤ. ကန့ၢ်ဘၣ်တၢ်အုၣ်က့ၤခီၣ်က့ၤလီၤ. လၢဟီၣ်ခိၣ်ချၢန့ၣ် ပမၤဂ့ၤတၢ်အါမး, တၢ်မၤဂ့ၤန့ၣ် ပှၤခရံာ်ဖိမၤဝဲအသိးန့ၣ် ပှၤတမ့ၢ်ပှၤခရံာ်ဖိသ့ၣ်တဖၣ်န့ၣ် မၤဂ့ၤတဘျီဃီန့ၣ် အါန့ၢ်ဒံးက့ၤပှၤခရံာ်ဖိသ့ၣ်တဖၣ်, ဒီးတၢ်မၤဂ့ၤမၤစၢၤ ဒ်သိးကဲပရဟိတ တၢ်ဆၢထီၣ်ဆၢလီၤန့ၣ် စီၤသီသ့ၣ်တဖၣ်မၤဝဲ, ကိၣ်လၤသူသ့ၣ်တဖၣ်မၤဝဲ, ဒီးတၢ်မၤဂ့ၤမၤစၢၤ တၢ်ကဟုကယာ်န့ၣ် အဝဲသ့ၣ်မၤဝဲဒိၣ်ဒိၣ်မုၢ်မုၢ်လီၤ. တၢ်မၤဂ့ၤ, ပဝဲပှၤခရံာ်ဖိသ့ၣ်တဖၣ်ပမၤစ့ၢ်ကီးလီၤ. ဘၣ်ဆၣ်ဒီးပတၢ်မၤဂ့ၤသ့ၣ်တဖၣ်န့ၣ် မ့ၢ်ဒၣ်တၢ်မၤဂ့ၤလီၤ. တဆှၢပှၤတုၤဆူမူခိၣ်အဘီအမုၢ်ဒၣ်လဲာ်ဘၣ်. မ့မ့ၢ်ပမ့ၢ်အိၣ်မူမၤတၢ်ဘၣ်ပၢ်ယွၤအသးဘၣ်ဒီး ပကန့ၢ်ဘၣ်မူခိၣ်အဘီအမုၢ်န့ၣ်လီၤ. အလီၢ်အိၣ်လၢပကဘၣ်ကွၢ်ထံဆိကမိၣ်လီၤပတၢ်အိၣ်မူတၢ်ဖံးတၢ်မၤသ့ၣ်တဖၣ်, ယမၤတၢ်ဂ့ၤဝဲအံၤန့ၣ် မ့ၢ်ဘၣ်ထွဲဒီးကစၢ်ယွၤကဆှၢဒီးဧါ. ယတၢ်မၤဝဲအံၤန့ၣ် မ့ၢ်ဘၣ်ကစၢ်ယွၤအသးကဆှၢဒီးဧါ. တၢ်မၤဂ့ၤလၢအတဘၣ်ကစၢ်ယွၤအသးန့ၣ်ဝဲဒၣ်အါမးလီၤ. တဘျီန့ၣ် သရၣ် တဂၤဒီး ဆိုင်ကယ် ဒီး လီၤဃံၤဒီး အခီၣ်ဒ့ကၤ, အစုကၤ, ဖဲန့ၣ်အဆၢကတီၢ်န့ၣ် ယလဲၤအိၣ်သကိးအီၤဒီး ဖဲန့ၣ်သရၣ်ဟဲတုၤစ့ၢ်ကီးတဂၤ, ဒီးပဝဲသရၣ်ခံဂၤပဆ့ၣ်နီၤ ဒီးပကွၢ်သရၣ်ဘၣ်ဒိဒီးပသးကညီၤဒီး ယတဲအီၤ ပကဖှူနၤလၢသိ ပကဘါန့ၢ်တၢ် လၢနခီၣ်ကၤကဘျါက့ၤအဂီၢ်, ကစၢ်ယွၤမၤသ့လီၤ. ဖဲန့ၣ် သကိးသရၣ်တဂၤန့ၣ်န့ၣ် မ့ၢ်ဒီး လၢဟီၣ်ခိၣ်အံၤန့ၣ် တၢ်မၤဘျါန့ၣ် ကစၢ်ယွၤမၤသ့, လၢဟီၣ်ခိၣ်စ့ၢ်ကီးန့ၣ် ပှၤကညီမၤသ့န့ၣ်အိၣ်စ့ၢ်ကီးလီၤ. ယတဲမ့ၢ် ပှၤတနီၤနီၤန့ၣ် အူတၢ်လၢတၢ်ဂ့ၢ်အဂီၢ်န့ၣ် ဂ့ၤလီၤ. အူတၢ်လၢအအၢအဂီၢ်န့ၣ် အၢလီၤ. အူစဲဘူးက့ၤပှၤခီၣ်ဃံလဲၣ်သ့ဂီၢ်လီၤ. ပှၤလၢအအူတၢ်လၢတၢ်ဂ့ၢ်န့ၣ် ဂ့ၤဝဲလီၤ. အဝဲတဲဒၣ်ဒ်န့ၣ်ဒီး ယနၢ်ဟူတဘျီဃီန့ၣ် လဲၤလၢယနၢ်ပူၤဒီး ယတဲအီၤ, သရၣ်ဧၢ နတဲတၢ်ဒုး ဖျါဒ်သိးဘၣ်ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲနၤလံာ်စီဆှံတဆၢ ယအဲၣ်ဒိးတဲဘၣ်နၤ လၢတၢ်မ့ၢ်တၢ်တီ, ကယဲၢ်တၢ်အူတၢ်သမူန့ၣ် မ့ၢ်တၢ်သးဘၣ်အၢလၢယွၤအမဲာ်ညါလီၤ. ကယဲၢ်တၢ်အူတၢ်သမူ, မၤလၢအဂ့ၤမ့ၢ်ဂ့ၤ, မၤလၢအအၢမ့ၢ်ဂ့ၤ, အူလၢအဂ့ၤ အူလၢအအၢမ့ၢ်ဂ့ၤ, ကယဲၢ်တၢ်လၢအဘၣ်ဃးဒီးတၢ်အူသမူခဲလၢာ်န့ၣ် မ့ၢ်ယွၤတၢ်သးဘၣ်အၢလီၤ. အဃိန့ၣ် တၢ်မၤဂ့ၤလၢအတဘၣ်ထွဲဒီးကစၢ်ယွၤ, တၢ်မၤဂ့ၤလၢအတဘၣ်ယွၤအသးန့ၣ်အိၣ်ဝဲလီၤ. ဖဲန့ၣ်တဲဆၢက့ၤယၤ မ့ၢ်ကီလီၤ. အဃိတဘျီတခီၣ်န့ၣ် ပနီၤဖးသတူၢ်ကလာ်တဘၣ်. တၢ်မၤဂ့ၤန့ၣ်အိၣ်အကလုာ်ကလုာ်လီၤ. တၢ်မၤဂ့ၤ ပှၤလၢပကတၢ်မၤဂ့ၤလၢအတဂ့ၤအိၣ်, တၢ်မၤဂ့ၤလၢအဘၣ်ထွဲဒီးမုၣ်ကီၤလံၢ်အိၣ်, မုၣ်ကီၤလံၢ်အတၢ်မၤဂ့ၤအိၣ်, ကစၢ်ယွၤအတၢ်မၤဂ့ၤ. အဃိန့ၣ်ဒီး ပတၢ်မၤဂ့ၤဝဲအံၤန့ၣ်န့ၣ် သုတမ့ၢ်ဘၣ်တၢ်ဘၣ်ထွဲဒီးမုၣ်ကီၤလံၢ်တဂ့ၤ. ပတၢ်မၤဝဲအံၤကမ့ၢ်တၢ်မၤလၢအဘၣ်ထွဲဒီးကစၢ်ယွၤ ဒ်သိးဒီးကစၢ်ခရံာ်မၤဝဲအဒိအတဲာ်အသိးန့ၣ် အလီၢ်လၢပကဘၣ်ပိာ်ထွဲ ကစၢ်ခရံာ်အဒိအတဲာ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် ပှၤလၢအကိးထီၣ်ယၤကစၢ်ဧၢ ကစၢ်ဧၢန့ၣ် တတုၤလၢမူခိၣ်အဘီအမုၢ်ကိးဂၤဒဲးဘၣ်. မ့ၢ်ဖဲဒၣ်ပှၤလၢအမၤ ဖဲဒၣ်ယပၢ်လၢမူခိၣ်အသးအိၣ်လီၤ. တၢ်ဂ့ၢ်ခံမံၤတမံၤ, ကစၢ်ခရံာ်န့ၣ် အဝဲတဲဖျါထီၣ်ဝဲဒၣ် ပၢ်ကစၢ်ယွၤအကလုၢ်ကထါလီၤ. ထီဘိန့ၣ် အဝဲတဲဖျါထီၣ်ပၢ်ကစၢ်ယွၤအကလုၢ်ကထါ, ပၢ်ကစၢ်ယွၤမၢလီၤအီၤတဲအီၤဒ်လဲၣ်, ပၢ်ကစၢ်ယွၤမၢလီၤအီၤဒ်လဲၣ်န့ၣ် အဝဲတဲဝဲတခါတခါ, ဒီးအဝဲမၤလိာ်ဝဲဒၣ် ယိၤဟၣ် 17 အဆၢဖိ 8 န့ၣ်, အဂ့ၢ်ဒ်အံၤ, တၢ်ကတိၤလၢနဟ့ၣ်ယၤတဖၣ်န့ၣ် ယဟ့ၣ်က့ၤလၢအီၤ, ဒီးအဝဲသ့ၣ်ဟံးန့ၢ်ဝဲဒီးသ့ၣ်ညါနီၢ်နီၢ်လၢ ယဟဲလၢနအိၣ်ဒီးနာ်ဝဲလၢနမၢလီၤယၤလီၤ. ပၢ်ကစၢ်ယွၤဟ့ၣ်လီၤတၢ်သိၣ်တၢ်သီတၢ်မၤလိာ်ခဲလၢာ်န့ၣ်, ကစၢ်ခရံာ်န့ၣ် အဝဲတပာ်ဃာ်ဝဲဒံးဘၣ်, အဝဲဟ့ၣ်လီၤကဒါက့ၤဝဲဒၣ်ဆူတၢ်မၢဖိသ့ၣ်တဖၣ်, ဒီးတၢ်မၢဖိသ့ၣ်တဖၣ်န့ၣ် ဟံးန့ၢ်ဝဲဒီး တူၢ်လိာ်ဝဲ, ဒီးသ့ၣ်ညါလၢ ခရံာ်န့ၣ် ဟဲလၢပၢ်ကစၢ်ယွၤအအိၣ်လီၤ. မ့မ့ၢ်ဒ်န့ၣ်ဒီး ပဝဲဒၣ်သ့ၣ်တဖၣ်စ့ၢ်ကီး ဒ်ကစၢ်ခရံာ်တဲဖျါထီၣ်ပၢ်ယွၤအကလုၢ်ကထါအသိးန့ၣ်, အလီၢ်လၢပကဘၣ်တဲဖျါထီၣ်ကစၢ်ခရံာ်အကလုၢ်ကထါလၢမုၢ်မဆါတနံၤညါအံၤစ့ၢ်ကီးလီၤ. ကစၢ်ခရံာ်မၢလီၤဝဲဒၣ် လဲၤလၢဟီၣ်ခိၣ်ဒီဘ့ၣ်ညါစံးန့ၣ်လၢတၢ်သးခုကစီၣ်, ပှၤလၢစူၢ်က့ၤနာ်က့ၤယၤန့ၣ် ဘျၢလၢပၢ်ဒီးဖိခွါဒီးသးစီဆှံအမံၤတက့ၢ်. ဘၣ်ဆၣ်ဒီး တၢ်ဂ့ၢ်အါမံၤအဃိဒီး တဘၣ်တဲလၢဟီၣ်ခိၣ်ဒီဘ့ၣ်တဂ့ၤ, လၢဝ့ၢ်တဝ့ၢ်အပူၤဒီးဘၣ်န့ၣ် ပလဲၤတဝး, သဝီတဖျၢၣ်ပူၤဒီးပလဲၤတဝး, ဝဲဒၣ်အါမးလီၤ. ပကလဲၤတဲဖျါထီၣ်ကစၢ်ခရံာ်အဂ့ၢ်န့ၣ် တဘျီကတၢ်တြီမၤတံာ်တာ်ပှၤ, ပတဲခရံာ်အဂ့ၢ် ပတဲတထီၣ်, ပတဲတဘူၣ်ဘၣ်. အဝဲအံၤမ့ၢ်ဝဲဒၣ် တၢ်လၢအမၤတံာ်တာ်ပှၤန့ၣ်လီၤ. ဒ်ကစၢ်ခရံာ်တဲဖျါထီၣ်ပၢ်ကစၢ်ယွၤအကလုၢ်ကထါအသိးန့ၣ် အလီၢ်ပကဘၣ်တဲဖျါထီၣ်စ့ၢ်ကီး ကစၢ်ခရံာ်အကလုၢ်ကထါ, မ့ၢ်ကစၢ်ခရံာ် ဟ့ၣ်လီၤပှၤဒိၣ်တဲာ်လၢပကဘၣ်မၤအီၤန့ၣ်လီၤ. တဘျီ လၢတၢ်သးခုကစီၣ်အပျီလၢ ကစၢၢ်မုၢ်နုာ်န့ၣ် ယလဲၤတၢ်ဒီး မ့ၣ်အူတအိၣ်ဘၣ်, ယဟးကမၣ်ကျဲဒီး ယလဲၤလၢသဝီတဖျၢၣ် ယလဲၤကမၣ်ကျဲဒီး ယတုၤလၢဟံၣ်တဖျၢၣ်, ယတုၤလၢခီထီၣ်ခိၣ်ဒီး ယကွၢ်ကျဲတဘၣ်လၢၤဘၣ်ဒီး ယကဟံးကစၢ်သ့, ပှၤအိၣ်လၢဟံၣ်ဧါ, အိၣ်ဆၢဒီးပှၤကိးဆၢယၤ, ဒီးဟဲအိးထီၣ်န့ၢ်ယၤတကး အဝဲသ့ၣ်အိၣ်စ့ၢ်ကီးတၢ်က့ၤဂၤလီၤ. ဒီးမၤလီၤမ့ၣ်အူ ဝးခီဒၣ်မ့ၣ်အူကပီၤလီၤ. ဒီးမိၢ်သးပှၢ်တဂၤတဲ ဖိဒိၣ်သရၣ် နလဲၤဆူလဲၣ်, တဲမိၢ်ဒိၣ်ဝံသးစူၤလီၤ, ယဟးကမၣ်ကျဲအဃိ ယဟဲတုၤဆူနဟံၣ်, ဒီးယဟးကတဘၣ်ဘၣ်, ကဟဲထီၣ်ဟဲထီၣ်, ဒီး ဆိဒိၣ်မ့ၣ်အူဝၣ်ခီသ့ၣ်တဖၣ်ဒီး မ့ၢ်ကဟဲထီၣ်ဒီး ယဆ့ၣ်နီၤ, ဖဲယဆ့ၣ်နီၤအခါန့ၣ် တၢ်ကအုကစွါသီၣ်ဝဲဒၣ်လၢဒၢးပူၤ ယကသံလီၤ, မၤစၢၤယၤ, ယတဲမ့ၢ်မတၤ ကအုကစွါတဂၤလဲၣ် အဝဲယဖိမုၣ်လီၤ, ဖိမုၣ်ဆါ 2 နွံလံ, တဒိးန့ၢ်တၢ်မၤဘျါအီၤဘၣ်, ဒီးနတကိး ကူစါကသံၣ်သရၣ်နီတဂၤအံၤ, သးဝဲသ့ၣ်န့ၣ် တၢ်မ့ၢ်ပှၤသူခိၣ်ဖိ, သဝီဝဲန့ၣ် ပှၤခရံာ်ဖိသဝီ, ပှၤသူခိၣ်ဖိဒၣ်ထဲယၤတဒူၣ်လီၤ, ယဒီးဖိမုၣ်ခံဂၤလီၤ, အဃိန့ၣ် မတၤမးတကနၣ်ဃုာ်ယၤဘၣ်, အဃိန့ၣ်ဒီး ယဖိမုၣ်န့ၣ်ဆါ 2 နွံလံ, ဒီးမ့ၢ်သံနမၤဒ်လဲၣ်, မ့ၢ်သံဒီးမၤတဘၣ်ဧၢ, ဖဲန့ၣ်ယသးကညီၤဒီး ယတဲအီၤဒ် မ့ၢ်ဒၢ မ့ၢ်စံးဒ်န့ၣ်ဒီး ယသးအိၣ်တဲဘၣ်နၤကစၢ်ခရံာ်အကလုၢ်ကထါတစဲးဖိ, ဒီးယကဒုးအိၣ်နၤကသံၣ်ဖီတဖျၢၣ်, နမ့ၢ်တူၢ်လိာ်မး, တဲဂ့ၤသု, တဲဘၣ်ကစၢ်ခရံာ်န့ၣ် အုၣ်ကီၤခီၣ်ပှၤ, ကစၢ်ခရံာ်န့ၣ် ပျၢ်ပတၢ်ဒဲးဘး, ကစၢ်ခရံာ်န့ၣ် မၤဘျါပှၤ, ကစၢ်ခရံာ်န့ၣ် ပမ့ၢ်သံန့ၣ် အဝဲဒုးမူထီၣ်က့ၤပှၤသ့, အဝဲဃ့တၢ်ထဲပကဘၣ်နာ်အီၤတခါလီၤ. အဃိဒီးတဟါညါအံၤ နမ့ၢ်တူၢ်လိာ်ကစၢ်ခရံာ်ကလုၢ်ကထါန့ၣ် ယကဒုးအိၣ်နၤကသံၣ်ဖီတဖျၢၣ်, နမ့ၢ်နာ်န့ၣ်တၢ်ဘျါ ပှၤဆါ 2 နွံတဂၤဒိးကသံၣ်ဖီထဲတဖျၢၣ်ဘျါကသ့ဧါ, လၢယထုးအိၣ်ဒီး artesunate တဖျၢၣ်, artesunate န့ၣ် ဘၣ်အီၤ one course န့ၣ် အဖျၢၣ် 10, 12 ဖျၢၣ်, ပှၤတဖျၢၣ်လီၤ. ယတဲအံၤ ကသံၣ်ဖီဝဲအံၤန့ၣ် ဟဲလၢ သ့ၣ်ထူၣ်ဝၣ်ဘိ လၢဘၣ်တၢ်ပာ်ဖှိၣ်လၢပှၤကူၣ်ဘၣ်ကူၣ်သ့ ဒုးကဲထီၣ်ကသံၣ်ဖီ, မ့မ့ၢ်တၢ်ဘၣ်တ့ကစၢ်န့ၣ်မ့ၢ်ခရံာ်လီၤ. အဃိန့ၣ် ယကဘါထုကဖၣ်န့ၣ်လီၤ. ယဘါထုကဖၣ်ဒီး ဒုးအီၣ်လီၤဖိမုၣ်အံၤ ဒုးအီၣ်လီၤ ယက့ၤလီၤ. မုၢ်ဆ့ၣ်ဝါထီၣ်ယဟဲက့ၤကဒါက့ၤဒီး အဖိမုၣ်ဂဲၤဆၢထၢၣ်ဆ့ၣ်နီၤ, ဒီးအမိၢ်တဲဒ်အံၤ, ဖိဒိၣ်သရၣ်ဧၢ, တၢ်ဘျုးလီၤ, တၢ်ဘျုးလီၤ. အဘျီအံၤန့ၣ် သးအဲၣ်ဒိးဘျၢကထံ တဘၣ်မၤဒ်လဲၣ်. ယတဲမုၢ်ဒုးဂ့ၤသု, သုတမ့ၢ်ကွၢ်ထဲလၢနဖိမုၣ်တၢ်ဆါဘျါအဃိဒီး နဘျၢထံတဂ့ၤ, နကနၣ်ကစၢ်ခရံာ်ဒီးနကဘျၢထံအဂီၢ်န့ၣ် ယလိၣ်ဘၣ်တၢ်စူၢ်တၢ်နာ်အဝဲန့ၣ်လီၤ. မ့ၢ်သရၣ်, လါ December န့ၣ် ယၤဒီးယဖိမုၣ်ခံဂၤ ပကဘျၢထံလီၤ. လီၤကမၢကမၣ်လီၤ. ပတတဲအီၤတၢ်ဂ့ၢ်အဒိၣ်မုၢ်နီတမံၤဘၣ်, ပဒၣ် ပဟးကမၤကျဲဒီး ပမၤက့ၤတဘၣ်ဒီး ပကဘၣ်တဲက့ၤတၢ်မနုၤတဲတဘၣ်ဒီး ယတဲအီၤကစၢ်ခရံာ်အဂ့ၢ် ခံဘီသၢဘီဒီး ယဒုးအီၤ artesunate တဖျၢၣ်ဒီး အဝဲကဲထီၣ်က့ၤပှၤခရံာ်ဖိစ့ၢ်လီၤ. ဒီးဒီပုၢ်ဝဲၢ်ဒီးနၢ်ဟူဒၣ် ပဒီပုၢ်ဝဲၢ်ကကဲထီၣ်ပှၤခရံာ်ဖိလီၤ. ဒီပုၢ်ဝဲၢ်ဝဲအံၤမး အခိၣ်မးမးမးလီၤ. နတဲကစၢ်ခရံာ်လၢဝဲတတူၢ်လိာ်နီတဘျီဘၣ်. အခဲအံၤန့ၣ် ပနၢ်ဟူဝဲလၢကဘျၢထံအဃိန့ၣ် ဟဲပကလဲၤကၢ် အိၣ်လၢတီအူန့ၣ် လဲၤထီၣ်ဒီဒူၣ်ဝဲ ဘျၢထံ သးပှၢ်မုၣ်ဝဲန့ၣ် အဖိမုၣ်ခံဂၤဘျၢထံခံဂၤ ကဲထီၣ်ပှၤခရံာ်ဖိလီၤ. အဃိန့ၣ်ဒီး တၢ်တဲဖျါထီၣ်ကစၢ်ယွၤကလုၢ်ကထါန့ၣ် မ့ၢ်တၢ်ဆိၣ်ဂ့ၤဒိၣ်မး. ကစၢ်ယ့ၣ်ၡူးခရံာ်ထီဘိန့ၣ် တဲဖျါထီၣ်ပၢ်ယွၤကလုၢ်ကထါန့ၣ်လီၤ. ဖဲလၢမုၣ်ကီၤလံၢ်ဟဲလ့ပစီ လၢကဒုးကဲထီၣ်ကိၣ်လၢ လၢၢ်လၢကိၣ်န့ၣ် ကစၢ်ခရံာ်န့ၣ် အဝဲတဲဆၢ မုၣ်ကီၤလံၢ်လၢကစၢ်ယွၤအကလုၢ်ကထါလီၤ. တၢ်ကွဲးအသး ပှၤကညီကမူဝဲထဲလၢကိၣ်န့ၣ်တမ့ၢ်ဘၣ်, မ့ၢ်လၢကယဲၢ်တၢ်ကတိၤလၢအဟဲထီၣ်လၢယွၤအထးခိၣ်လီၤ. ကစၢ်ခရံာ်တဲဖျါထီၣ်ဝဲဒၣ် ပၢ်ယွၤကလုၢ်ကထါလၢမုၣ်ကီၤလံၢ်န့ၣ်လီၤ. မုၣ်ကီၤလံၢ်တက့ၢ်နၤ ခံဘျီတဘျီ ဒ်သိးကတ့ၢ်လီၤအသးလၢတၢ်လုၢ်ဟံၣ်အခိၣ်စိဒီးလ့ပစီကဒီးဝဲလီၤ. ကစၢ်ခရံာ်စ့ၢ်ကီးန့ၣ် တဲဆၢဝဲဒၣ်, တၢ်ကွဲးကဒီးအသး သုတလ့ပစီယွၤနကစၢ်တဂ့ၤ. ကစၢ်ခရံာ်န့ၣ် တဲဖျါထီၣ်ကဒီးပၢ်ယွၤအကလုၢ်ကထါခံဝီတဝီလီၤ. ပှဲၤဒီးသိစုတစု မုၣ်ကီၤလံၢ်လ့ပစီကဒီး ဒ်သိးကဘူၣ်ထီၣ်ဘါထီၣ်အီၤ, ဒီးကဟ့ၣ်လီၤဝဲလၢဟီၣ်ခိၣ်တၢ်လၤကပီၤတၢ်ထူးတၢ်တီၤသ့ၣ်တဖၣ်. ဘၣ်ဆၣ်ဒီး ကစၢ်ခရံာ်တမၤထွဲမုၣ်ကီၤလံၢ်အခံဘၣ်. မ့မ့ၢ်တခီန့ၣ် တဲဖျါထီၣ်ကဒီး မုၣ်ကီၤလံၢ် လၢခံကတၢၢ်တဘျီန့ၣ် မနုၤလဲၣ်န့ၣ်, မုၣ်ကီၤလံၢ်ဧၢ, ဟးထီၣ်ကွံာ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသး ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤ, ဒီးနဘၣ်မၤထဲအဝဲဒၣ်အတၢ်အိၣ်လီၤ. ဖဲန့ၣ်မုၣ်ကီၤလံၢ်န့ၣ်ဟးထီၣ်လီၤ. ခီဖျိလၢပကစၢ်ယ့ၣ်ၡူးခရံာ်န့ၣ် တဲဝဲဒၣ်ပၢ်ယွၤကလုၢ်ကထါအဃိသတးန့ၣ် မုၣ်ကီၤလံၢ်န့ၣ် ဟးထီၣ်ကွံာ်ဝဲဒၣ်န့ၣ်လီၤ. လၢတၢ်အိၣ်မူအပူၤန့ၣ် အလီၢ်အိၣ်လၢပကဘၣ်တဲဖျါထီၣ် ကစၢ်ခရံာ်အကလုၢ်ကထါ လၢပခိၣ်ပဃၢၤ ကဒိးန့ၢ် တၢ်အုၣ်က့ၤခီၣ်က့ၤအဂီၢ်မ့ၢ်ဂ့ၤ, လၢ ပကမၤနၢၤကွံာ်မုၣ်ကီၤလံၢ်အဂီၢ်မ့ၢ်ဂ့ၤ, အလီၢ်အိၣ်လၢပကဘၣ်ဟံးန့ၢ်ကစၢ်ကလုၢ်ကထါဒီးတဲဖျါထီၣ်စ့ၢ်ကီးန့ၣ်လီၤ. တဘျီန့ၣ် ပထံၣ်လိာ်ပသးဒီးပှၤဆါတဂၤ အပူၤကွံာ် 2 လါ, ဒီး ပှၤဆါတဂၤန့ၣ် ဖဲပဘါထုကဖၣ်န့ၢ်အီၤအခါန့ၣ်န့ၣ် အဝဲကတိၤထီၣ်တၢ်, တဲဝဲဒၣ်ဒ်အံၤ, ယတဟးထီၣ်ဘၣ်. ယမ့ၢ်ဟးထီၣ်န့ၣ် ပှၤဝဲအသးသမူန့ၣ် ကဘၣ်ပိာ်ယခံမး ယကဟးထီၣ်လီၤ. မ့မ့ၢ်နတဲယၤလၢယကဘၣ်ဟးထီၣ်န့ၣ် လ့ၤတက့ၢ် ယတဟးထီၣ်ဘၣ်. ယကအိၣ်လၢအပူၤလီၤ. ယမ့ၢ်ဟးထီၣ်န့ၣ် အသးသမူကဘၣ်ပာ်. ယတဲအီၤ တသ့လၢၤဘၣ်, တသ့လၢၤဘၣ်. ကစၢ်ခရံာ်တဲဒၣ် သးသမူခဲလၢာ်န့ၣ်မ့ၢ်ယတၢ် အိၣ်လၢယစုပူၤ, တၢ်မနုၤမးဟံးလၢယစုပူၤတသ့ဘၣ်. ကစၢ်ခရံာ်တဲအဃိန့ၣ်ဒီး ပှၤဆါဝဲအသးသမူန့ၣ် နဟံးတသ့ဘၣ်. နဟံးတသ့လၢၤဘၣ်. အဝဲတူၢ်လိာ်ကစၢ်ခရံာ်ဝဲ နဟံးတသ့လၢၤဘၣ်. အိၣ်ဒၣ်နကစၢ်ဒၣ်ဝဲန့ၣ် နကဘၣ်ဟးထီၣ်ဃုာ်ဒီးနတၢ်ဆူးတၢ်ဆါခဲလၢာ်လီၤ. ခီဖျိကစၢ်ယွၤအကလုၢ်ကထါ ဟဲလီၤဘီခီန့ၣ် တၢ်လၢဘၣ်ဃးသးအၢဝဲဒ်န့ၣ် တုၤဝဲတပှဲၤလၢၤဘၣ်. ဒီးဟးထီၣ်ကွံာ်ဝဲဒၣ်လီၤ. ဒီးပှၤဝဲန့ၣ်န့ၣ် တသံဘၣ်, ဒီးဂ့ၤထီၣ်က့ၤဝဲ ဂ့ၤဂ့ၤဘၣ်ဘၣ်န့ၣ်လီၤ. ပူၤလီၢ်ပူၤကျဲလၢကသံၣ်သရၣ်သ့ၣ်တဖၣ် ကွဲးတ့ၢ်ဝဲလၢအပူၤလီၢ်အုၣ်ဝဲဒၣ်, ဒီးနၢအုၣ်ဝဲဒၣ် အဖံယွၤဝဲဒၣ်လၢ တၢ်လၢတခီလၢအဘျါတသ့လၢၤဘၣ်အံၤန့ၣ်န့ၣ် ခဲအံၤန့ၣ်က့ၤစဲဘူးက့ၤသးခဲလၢာ်လီၤ. အဝဲအံၤန့ၣ်မ့ၢ်ကစၢ်ခရံာ်အကလုၢ်ကထါစိကမီၤန့ၣ်လီၤ. လံာ်ဧ့ၤဘြံၤအဆၢဒိၣ် 4, 12 တဲဝဲဒၣ် အဂ့ၢ်ဒ်အံၤ, ယွၤအကလုၢ်န့ၣ်မ့ၢ်တၢ်မူ, ဒီးမၤတၢ်သ့, ဒီးအကနၣ်အ့ၣ်တၢ်ဂ့ၤန့ၣ် နးတဘ့ၣ်လၢအကနၣ်ခံခီလိာ်, ဒီးစဲးဖျိတၢ်တူၢ်အနီၤဖးပတၢ်မူဒီးပသး, ဒီးတၢ်အဆၢဒီးတၢ်အက့ၢ်, ဒီးမ့ၢ်တၢ်လၢအသ့ၣ်ညါပသးအတၢ်ဆိကမိၣ်ဒီးအတၢ်ကူၣ်တၢ်တဖၣ်န့ၣ်လီၤ. ကစၢ်ယွၤအကလုၢ်ကထါန့ၣ်မ့ၢ်တၢ်မူလီၤ. မၤတၢ်သ့အါမး, စဲးဖျိလၢပတၢ်မူဒီးပသးတၢ်အဆၢတၢ်အက့ၢ်, သ့ၣ်ညါပသးအတၢ်ဆိကမိၣ်. အဃိဒီးယွၤကလုၢ်ကထါဝဲန့ၣ် ပမ့ၢ်တဲဖျါထီၣ်န့ၣ် မ့ၢ်တၢ်ဆိၣ်ဂ့ၤအါမးလီၤ. တၢ်စံးထီၣ်ပတြၢၤ 107 အဆၢဖိ 20 တဲဝဲဒၣ်, မၢလီၤအကလုၢ်ဒီးမၤဘျါက့ၤအီၤ, ဒီးမၤပူၤမၤဖျဲးအီၤလၢတၢ်မၤဟးဂီၤလီၤ. ယွၤအကလုၢ်ကထါ မၢလီၤဒီးကဲထီၣ်တၢ်မၤဘျါ, မၢလီၤအကလုၢ်ကထါဒီးကဲထီၣ်တၢ်မၤပူၤမၤဖျဲးလၢတၢ်ဟးဂူာ်ဟးဂီၤအပူၤန့ၣ်လီၤ. အဃိဒီး လၢတၢ်အိၣ်မူအပူၤန့ၣ် ပကစၢ်ခရံာ် မ့ၢ်ပှၤတဂၤလၢအတဲဖျါထီၣ်ပၢ်ယွၤအကလုၢ်ကထါအသိးန့ၣ် အလၤအိၣ်စ့ၢ်ကီးလၢပကဘၣ်တဲဖျါထီၣ်ပၢ်ကစၢ်ယွၤအကလုၢ်ကထါန့ၣ်လီၤ. လၢပတၢ်အိၣ်မူ ဒ်ကစၢ်ခရံာ်ပာ်ဖျါထီၣ်ဝဲဒၣ်အသိး ဒ်တဟါညါအံၤပတၢ်ဂ့ၢ် မိၢ်ပှၢ်လၢစံးဘၣ်တဲဘၣ်ပှၤလၢကပိာ်ထွဲခရံာ်အဒိအတဲာ်အသိးန့ၣ် တၢ်ဂ့ၢ်တၢတမံၤန့ၣ်မ့ၢ်ဝဲဒၣ် ကစၢ်ခရံာ်န့ၣ် အဝဲမၤဒ်ပၢ်အတၢ်ဘၣ်အသးအသိး, အသိးန့ၣ် ပကဘၣ်မၤထွဲဒ်ကစၢ်ခရံာ်တၢ်ဘၣ်အသးအသိးစ့ၢ်ကီးန့ၣ်လီၤ. ဒ်ပကစၢ်ခရံာ် မ့ၢ်ကစၢ်လၢအဝဲတဲဖျါထီၣ်ပၢ်ကစၢ်ယွၤအကလုၢ်ကထါ ဒီးဒုးကဲထီၣ်တၢ်ဆိၣ်ဂ့ၤဆိၣ်ဝါအသိးန့ၣ် အလီၢ်အိၣ်လၢပကဘၣ်တဲဖျါထီၣ်ပၢ်ကစၢ်ယွၤအကလုၢ်ကထါ, ဒီးနီၣ်ဟ့ၣ်လီၤပၢ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်ဆူ ဟီၣ်ခိၣ်ဒီဘ့ၣ် လၢပခိၣ်ပဃၢၤဝီဝး, ဒ်သိးပကထူၣ်ဖျဲးတၢ်က့ၤလၢမုၣ်ကီၤလံၢ်အတၢ်စၢဃာ်, ဒီးဒိးန့ၢ်က့ၤတၢ်အုၣ်က့ၤခီၣ်က့ၤတၢ်မူလီၤထူလီၤယိာ်အဂီၢ်န့ၣ် အလီၢ်အိၣ်လၢပကဘၣ်မၤထွဲခရံာ်အဒိအတဲာ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. လၢပတၢ်လၢပကဘၣ်ပိာ်ထွဲကစၢ်ခရံာ်အဒိအတဲာ်အိၣ်ဝဲဒၣ်အါမးအခါန့ၣ် တၢ်ယဲပတဲဒၣ်ထဲခံဘီဖိ လၢအမ့ၢ်ဝဲဒၣ် လၢပကဘၣ်မၤဒ်တၢ်ဘၣ် ကစၢ်ခရံာ် ပၢ်ကစၢ်ယွၤအတၢ်ဘၣ်အသးအသိး, ဒီးပကဘၣ်တဲဖျါထီၣ်ပၢ်ကစၢ်ယွၤအကလုၢ်ကထါ ဆူပခိၣ်ပဃၢၤဒ်သိးဒီး တၢ်ခဲလၢာ် ပှၤခဲလၢာ်ကဒိးန့ၢ်က့ၤတၢ်သးခုကစီၣ် ခရံာ်တၢ်အုၣ်ခီၣ်က့ၤအဂ့ၢ်န့ၣ်လီၤ. ယွၤတၢ်ဆိၣ်ဂ့ၤမ်ကဘၣ်လၢက့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးတက့ၢ်.